မ်ခရံာ်အတၢ်ဃူတၢ်ဖိး ပၢပဝဲကစၢ်ဖိမုၣ်ဖိခွါလၢအိၣ်လၢကစၢ်အဂၢၤပူၤ, လၢအိၣ်လၢဘူၣ်ထီၣ်ဘါထီၣ်သကိးကစၢ်ယွၤလၢတၢ်လီၢ်ကိးပူၤဒဲး, တနံၤညါအံၤထူထူတီတီန့ၣ် မ့ၢ်ပတၢ်ဆၢဂ့ၤဒီးဒုးသ့ၣ်နီၣ်ထီၣ်က့ၤခရံာ်အတၢ်လီၢ်အီလီၤစ့ၢ်ကီးန့ၣ်လီၤ. တနံၤညါအံၤ ပဝဲသ့ၣ်တဖၣ် ပကမၤလိသကိးဝဲဒၣ် ကစၢ်ကလုၢ်ကထါ, ဒီးဒ်သိးပဝဲလၢ အိၣ်လၢကစၢ်မဲာ်ညါသ့ၣ်တဖၣ် ပကဖးဘၣ်စ့ၢ်ကီးလံာ်စီဆှံ, ဒီးပကဟံးန့ၢ်စ့ၢ်ကီးကစၢ်အတၢ်မ့ၢ်တၢ်, ဒီးစးထီၣ်လၢတၢ်တၤတၢ်အိၣ်သးအဆၢကတီၢ်တကတီၢ်တကတီၢ်န့ၣ်, ပကြၢးအိၣ်မူဒ်လဲၣ်န့ၣ် ပဟံးန့ၢ်သကိးလံာ်စီဆှံ လၢစးထီၣ်တၢကွဲးနီၣ်တၢ် ဆၢဖးဒိၣ် 21, ပကမၤလိသကိးတနံၤအံၤလံာ်စီဆှံတဆၢအံၤလၢသးတၢ်ဂံၢ်တၢ်ဘါ, လၢပကဟံးန့ၢ်သကိးကစၢ်တၢ်ကတိၤတၢ်ဒီးပှၤန့ၣ်လီၤ. အဆိကတၢၢ်န့ၣ် ပဝဲသ့ၣ်တဖၣ် ပကဖးသကိးဝဲဒၣ် တၢကွဲးနီၣ်တၢ် အဆၢဖးဒိၣ် 21, အဆၢဖိ 1 တုၤလၢ 7 ဒီးမ့ၢ်လိၤလိၤ ပဝဲသ့ၣ်တဖၣ်ပကဖးန့ၣ်လီၤ. မ့ၢ်ထီတလၢဒ်ပကလဲၤဝဲဒၣ် လၢပကတဲအီၤဒ်န့ၣ်လီၤ. အရ့မ့ၢ်ဒိၣ်ဒ်ပကဖးစ့ၢ်ကီးဝဲဒၣ်န့ၣ်လီၤ. ပမ့ၢ်ထံၣ်ဒီး ပကဝံသးစူၤဖးသကိးကစၢ်တၢ်အၢၣ်လီၤအီလီၤ. 21 တဲဝဲဒၣ်ဒ်လဲၣ်. ဒီးမုၣ်ကီၤလံၢ်ဆၢထၢၣ်ထီဒါအံၣ်စရ့လး, ဒီးထိၣ်ဂဲၤစီၤဒၤဝံးလၢအကဂံၢ်ပှၤအံၣ်စရ့လးအဖိလီၤ. ဒီးစီၤဒၤဝံးစံးဘၣ်စီၤယိၤအၤး, ဒီးပှၤဂီၢ်မုၢ်အခိၣ်တဖၣ်, လဲၤဂံၢ်အံၣ်စရ့လးလၢဒၣ်ပၢၢ်လၢဘ့ၣ်ၡဘၤ, ဒီးဟဲစိာ်အတၢ်ဂံၢ်ဆူယအိၣ်, ဒ်သိးယကသ့ၣ်ညါတက့ၢ်. ဒီးစီၤယိၤအၤးစံးဝဲဒၣ်, ပှၤဂီၢ်မုၢ်မ့ၢ်အိၣ်ပှဲၤအံၤပှဲၤနံၤန့ၣ်ဒီး, မ်ယွၤမၤအါထီၣ်အါန့ၢ်အလီၢ်အဆး 100 တက့ၢ်. ယကစၢ်စီၤပၤအဝဲသ့ၣ်ခဲလၢာ်န့ၣ်, မ့ၢ်ယကစၢ်အခ့အပှၤတမ့ၢ်ဘၣ်. ယကစၢ်ဃုတၢ်တမံၤမ့ၢ်အဘၣ်မနုၤလဲၣ်. ကကဲထီၣ်တၢ်ဒုးဘၣ်အံၣ်စရ့လးလၢတၢ်ဒဲးဘးန့ၣ် မ့ၢ်အဘၣ်မနုၤလဲၣ်. ဘၣ်ဆၣ်ဒီးစီၤပၤအတၢ်ကတိၤစူၢ်န့ၢ်စီၤယိၤအၤးအတၢ်ကတိၤ, ဒီးစီၤယိၤအၤးဟးထီၣ်ဝဲ, ဒီးလဲၤဝဲလၢအံၣ်စရ့လးခဲလၢာ်အကျါ, ဒီးဟဲက့ၤဝဲဆူယရူၤၡလ့ၣ်အပူၤလီၤ. ဒီးစီၤယိၤအၤးဟ့ၣ်လီၤစီၤပၤလၢပှၤဂီၢ်မုၢ်အတၢ်ဂံၢ်, ဒီးပှၤလၢအဘီၣ်ထီၣ်နးလၢအံၣ်စရ့လးအပူၤ အိၣ်တကကွဲၢ်တကလီၢ်, ဒီးယူဒၤအပှၤကညီလၢအဘီၣ်ထီၣ်နး အိၣ် 47,000 လီၤ. ဒီးလ့ၤဝံဒီးဘင်ၣ်ယၤမံၣ်န့ၣ် တဂံၢ်ဘၣ်ဝဲလၢအကျါဘၣ်. အဂ့ၢ်ဒ်အံၤ, စီၤပၤအကလုၢ်န့ၣ် မ့ၢ်တၢ်သးဘၣ်အၢလၢစီၤယိၤအၤးလီၤ. ဒီးတၢ်တမံၤန့ၣ်တဘၣ်ဘၣ်ယွၤအသးအဃိ, ဒီးကျီအံၣ်စရ့လးလီၤ. တနံၤညါအံၤ ပကထံၣ်ဘၣ်ဝဲဒၣ် တၢ်ဂ့ၢ်အိၣ်ဝဲဒၣ်သၢတခါ လၢတၢကွဲးနီၣ်တၢ်အဆၢဖးဒိၣ် 21 လၢပကဟံးန့ၢ်တၢ်မၤလိ အဃိတၢ်ဆၢကတီၢ်တၢ်တၤ ပကထံၣ်ဘၣ်ဝဲဒၣ်အိၣ်လၢတၢ်စိၤဆၢကတီၢ်ကိးခါဒဲးလီၤ. တမ့ၢ်လီၤထဲပဝဲပစိၤမးအံၤ တၢ်တမုာ်လၢၤဘၣ် ပဘၣ်လဲၤခီဖျိတၢ်ဒ်အံၤဒ်န့ၣ်ဘၣ်. ပထံၣ်ဘၣ်ဝဲဒၣ် လၢယွၤအခ့အပှၤလိၤစီၤဒၤဝံးပၢတၢ်ဆၢကတီၢ်စ့ၢ်ကီး ပထံၣ်ဘၣ်လၢ ထံဖိကီၢ်ဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ်အိၣ်ဝဲဒၣ်လီၤ. တဘၣ်ဃးဒီးတနံၤညါအံၤ ပဝဲသ့ၣ်တဖၣ် ပဘူၣ်ပတီၢ်ဘၣ်. အဂ့ၢ်ဒ်လဲၣ် ပကွၢ်ဝဲဒၣ်ဖံစိၤဆၢကတီၢ်ဖံ တၢ်ဆီၣ်သနံး ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်ကအိၣ်ထီၣ်အဂီၢ်န့ၣ် မုၣ်ကီၤလံၢ်ဖံ လံာ်စီဆှံစးထီၣ်မုၣ်ကီၤလံၢ်လၢအဆိတၢၢ်လီၤ. ယကွၢ်လၢပယီၤလံာ်စီဆှံ မုၣ်ကီၤလံၢ်စးလၢလီၢ်ခံတစဲး ကလီၤဝါလံာ်စီဆှံ မုၣ်ကီၤလံၢ်ပာ်လၢလီၢ်ခံကတၢၢ် မ့ၢ်ပှၤကညီလံာ်စီဆှံမၤစး ဒီးမုၣ်ကီၤလံၢ်တဖၣ်ပူၤလံာ်စီဆှံဒ်စးနီတဆၢဘၣ် စးထီၣ်တဘျီဃီလၢဒီးမုၣ်ကီၤလံၢ်လီၤ. အဃိန့ၣ် ပထံၣ်ဘၣ်ဝဲဒၣ်ဒ်သိးတၢ်သုတမုာ် ဒ်သိးတၢ်ကွၢ်ဆၢၣ်မဲာ်သ့ၣ်တဖၣ် အိၣ်ဒီးအကိၢ်ဂီၤကီခဲန့ၣ် ပထံၣ်ဘၣ်ဝဲဒၣ်လၢမုၣ်ကီၤလံၢ်န့ၣ် အဝဲဒၣ်မၤတၢ် အဃိန့ၣ် ပကထံၣ်ဘၣ်ဝဲဒၣ် ဟီၣ်ခိၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတဘျီဘၣ်တဘျီအံၤန့ၣ် ပဘၣ်သ့ၣ်ညါ လၢမ့ၢ်စ့ၢ်ကီးဝဲဒၣ် ပဒုၣ်ပဒါ အဝဲဒၣ်တမံဘၣ် အဝဲဒၣ်မၤတၢ် အဃိန့ၣ် ပမ့ၢ်ကွၢ်ဝဲဒၣ်လၢတၢ်စံၣ်စိၤတဲစိၤပူၤစ့ၢ်ကီးန့ၣ် ဖဲ 1918 ဟီၣ်ခိၣ်ဒီတဘ့ၣ်ဘၣ်ကွၢ်ဆၢၣ်မဲာ်ဒီး သွေးလွန်တုပ်ကွေး တၢ်ဆူးတၢ်ဆါအဆိကတၢၢ် ကသံၣ်တအိၣ်ဘၣ်. ဖဲန့ၣ်ပှၤပျံၤတၢ်ဖုးတၢ်ဒိၣ်မး ဒီးပှၤအါဂၤဘၣ်ယိၣ်ဘၣ်ဘီဒီးပှၤသံစ့ၢ်ကီးအါမးလၢသွေးလွန်တုပ်ကွေး တၢ်ဆူးတၢ်ဆါအံၤန့ၣ်လီၤ. တကးဒံးဘၣ်ဖဲ 1980 ပထံၣ်ဘၣ်ပှၤအပျံၤကတၢၢ်တၢ်ဆါလၢကသံၣ်တအိၣ်န့ၣ် AIDS စးထီၣ်ပၢၢ်လီၤပှၤဆဲးသ့ၣ်ညါဖဲန့ၣ် တၢ်ကီတၢ်ခဲဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ကဒီးဖဲ 2020 န့ၣ် အတခါဒ်ပဝဲသ့ၣ်တဖၣ် မ့ၢ်ဝါထံၣ်ထံၣ်ခဲလၢာ်ခဲဆ့လီၤ. COVID-19 အဝဲစ့ၢ်ကီးကသံၣ်ဖီၣ်ဒိၣ် ပှၤသံအတသံဃီ ဒ်သိးတၢ်သတူၢ်ကလာ်တၢ်ဆါသ့ၣ်တဖၣ်အံၤ အိၣ်ဝဲဒၣ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ဒ်အံၤသ့ၣ်တဖၣ်အဆၢကတီၢ်န့ၣ် ဖးပာ်ဒ့ၣ်ပာ်ကမၣ်လိာ်ပသး, ပတဲအ့ အဝဲသ့ၣ်တဂ့ၤအဃိ စီၤပၤတဂ့ၤအဃိ လၢဒ်န့ၣ်အဃိ တဘၣ်ပာ်ဒ့ၣ်ပာ်ကမၣ်အလီၢ်တအိၣ်ဘၣ်. ပကမၤလိသကိးတၢ်တနံၤအံၤလၢ 1 ကွဲးနီၣ်တၢ်အဆၢဖးဒိၣ် 21 ပကထံၣ်ဘၣ်ဒၣ်စီၤပၤဒၤဝံး ပကဟံးန့ၢ်တၢ်မၤလိ ခီဖျိလၢအဝဲဒၣ်အအိၣ်န့ၣ်လီၤ. တၢ်ဂ့ၢ်တၢတခါ လၢမုၢ်ကပဖးတ့ၢ် လၢပနၢ်ဟူတ့ၢ်လံ, ဒီးပဝဲသ့ၣ်တဖၣ် ပကဟံးန့ၢ်မၤလိသကိး တၢ်ဂ့ၢ်တၢတခါ ဖဲ 1 ကွဲးနီၣ်တၢ်အဆၢဖးဒိၣ် 21 1 တုၤလၢ 6 ဝံၤန့ၣ် ပထံၣ်ဘၣ်တၢ်မနုၤ မတၤမးတလၢပှဲၤဘၣ်. လောက၌ ပြည့်ဝစုံလင်တဲ့သူ တစ်ယောက်မှ မရှိဘူး. အဃိန့ၣ် တနံၤညါအံၤ ပှၤအလၢအပှဲၤန့ၣ် လၢဟီၣ်ခိၣ်ချၢန့ၣ် ပကစၢ်ခရံာ်တဲဒၣ် တအိၣ်နီတဂၤဘၣ်. အဃိတဘျီဘျီဝဲပဆိကမိၣ် ပဟီၣ်န့ၣ် အဝဲတစဲးဖိ ဒ်န့ၣ်စ့ၢ် တၢ်သ့ၣ်တဖၣ်အံၤန့ၣ် အဃိန့ၣ် ပထံၣ်ဘၣ်ဝဲဒၣ်ဖဲန့ၣ် ပထံၣ်ဘၣ်ဝဲဒၣ်လၢ ပဝဲသ့ၣ်တဖၣ် ဖဲစီၤဒၤဝံး ဖဲထံကီၢ်ဂၢၢ်လံန့ၣ် ခီပညီ အံၣ်စရ့လးဒီးယူဒၤခံခါလၢာ် အဝဲဒၣ်ပၢဘၣ်ဝဲလံ ဒီးတၢ်ဂၢၢ်တၢ်ဒုးတၢ်ယၤသ့ၣ်တဖၣ်ဂၢၢ်လီၤအဆၢကတီၢ်န့ၣ် စီၤဒၤဝံး တဲဝဲဒၣ်အသုးခိၣ်ဖးဒိၣ်လၢမ့ၢ်စီၤယိၤအၤ ယအဲၣ်ဒိးသ့ၣ်ညါ ယပၢဘၣ်ပှၤထံဖိကီၢ်ဖိ အနီၣ်ဂံၢ်အိၣ်ထဲလဲၣ်. တၢ်တခါအံၤန့ၣ် အဝဲဒၣ်အဲၣ်ဒိးသ့ၣ်ညါဝဲဒၣ် မ့ၢ်အဂံၢ်အဘါအိၣ်ထဲလဲၣ်န့ၣ်လီၤ. အအံၤမ့ၢ်တၢ်တခါလၢ နၤနၤယၤယၤ ပအဲၣ်ဒိးသ့ၣ်ညါလီၤ. တဘျီဘျီဟ့ၣ် တၢ်အိၣ်ဖှိၣ်ဖိအိၣ်ထဲလဲၣ်, ပဂံၢ်ပဘါအိၣ်ထဲလဲၣ်, ပတၢ်ထူးတၢ်တီၤအိၣ်ထဲလဲၣ် ဆိုတော့ အဝဲဒၣ်န့ၣ် ဒ်မ့ၢ်ဒၣ်စီၤပၤတဂၤအသိး ယပၢဘၣ်ပှၤဒ်အံၤထဲအံၤ အဝဲဒၣ်အဲၣ်ဒိးသ့ၣ်ညါဝဲဒၣ်လီၤတံၢ်လီၤဆဲး လၢမတၤမးမၤတသ့ဘၣ်. အဝဲဒၣ်မၤဝဲဒၣ်အံၣ်စရ့လးဒီးယူဒၤပာ်ဖှိၣ်အသးန့ၣ် အဃိအဝဲအဲၣ်ဒိးသ့ၣ်ညါအဂံၢ်အဘါန့ၣ်လီၤ. ဘၣ်ဆၣ်တနံၤညါအံၤ တၢ်လၢကစၢ်ယွၤကလုၢ်ကထါန့ၣ် နလဲၤထီဒါအီၤဒ်လဲၣ်မး အဝဲတသးပ့ၤနီၣ်ဘၣ်. နမ့ၢ်တသ့ၣ်ညါနာ်က့လီၤ အဝဲဒၣ် တသးပ့ၤနီၣ်အတၢ်အၢၣ်လီၤဘၣ်. ပမ့ၢ်ကွၢ်ဝဲဒၣ်ဖဲ 2 မိၤၡ့ အဆၢဖးဒိၣ် 30 အဆၢဖိ 12 န့ၣ် လံာ်စီဆှံဝဲဒၣ်အိၣ်ဝဲဒၣ်လီၤတံၢ်လီၤဆဲးတခါ, 2 မိၤၡ့ 30 အဆၢဖိ 12 န့ၣ် တဲဝဲဒၣ်ဒ်လဲၣ်. ယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, တုၤနဂံၢ်ပှၤအံၣ်စရ့လးအဖိဒီး, ဒ်တၢ်ဂံၢ်အိၣ်ဝဲအသိးန့ၣ် ပှၤဘၣ်ဟ့ၣ်ယွၤလၢတၢ်ပှ့ၤက့ၤအသး ပှၤဘၣ်ဟ့ၣ်ယွၤလၢတၢ်ပှ့ၤက့ၤအသးတဂၤလၢအဂီၢ်ဒၣ်ဝဲ, တဂၤလၢအဂီၢ်ဒၣ်ဝဲဖဲနဂံၢ်အီၤ, ဒ်သိးတုၤနဂံၢ်အီၤဒီးတၢ်သံတသရူးအသုတဘၣ်အီၤတဂ့ၤန့ၣ်လီၤ. အခီပညီန့ၣ် ဖဲစီၤဒၤဝံးန့ၣ် ဆိကမိၣ်ဝဲဒၣ်လၢအဝဲမ့ၢ်စီၤပၤ ဒီးအံၣ်စရ့လးန့ၣ် မ့ၢ်ဝဲဒၣ် အဝဲဒၣ်အထံဖိကီၢ်ဖိန့ၣ်လီၤ. ဘၣ်ဆၣ်ဖဲကစၢ်ယွၤအဲၣ်ဒိးဒုးနၢ်ပၢၢ်ဝဲဒၣ် ဖဲစီၤယိၤအၤဒီး တမ့ၢ်ထဲလံာ်စီဆှံတတဲဒၣ်စီၤယိၤအၤထီဒါအီၤလီၤ. ဘၣ်ဆၣ်တဲဝဲဒၣ်စီၤယိၤအၤဒီးအနီပူၤပှၤမၤတၢ်သ့ၣ်တဖၣ် စီၤပၤဧၢ, တၢ်တခါအံၤန့ၣ် ကအါမစါဝဲမၢ်, ကအါမစါဝဲအဆးလၢအကယၢ်လိာ်နသ့ၣ်ညါဧါ, အဂ့ၢ်ဒ်လဲၣ် မ့ၢ်ဒၣ်ပထံဖိကီၢ်ဖိလီၤန့ၣ်, ဖဲတၢ်တခါလၢယမၤလိန့ၢ်တၢ်ဖဲန့ၣ် ကစၢ်ယွၤအဲၣ်ဒိးဒုးသ့ၣ်ညါဝဲဒၣ်စီၤပၤ, တၢ်လၢအံၣ်စရ့လးန့ၣ်တမ့ၢ်နတၢ်ဘၣ်, တလိၣ်နသ့ၣ်ညါ, မ့ၢ်ယတၢ်, ထံဖိကီၢ်ဖိန့ၣ်တမ့ၢ်နတၢ်ဘၣ်, မ့ၢ်ယတၢ်. အဃိန့ၣ် တဘျီဘျီန့ၣ် ပဝဲသ့ၣ်တဖၣ် ဒ်သိးပအိၣ်ဒီးတၢ်စိတၢ်ကမီၤသးလၢအထီၣ်ထီတခါအံၤ ဟဲနုာ်တုၤဒၣ်လဲာ်စီၤဒၤဝံးန့ၣ် ဖဲလံာ်စီဆှံတဲဝဲဒၣ်ဒ်လဲၣ်, မတၤမၤတရီတန့ၢ်ဘၣ်. စီၤပၤအကလုၢ်ဆူၣ်န့ၣ် အခီပညီန့ၣ် ယဒိၣ်န့ၢ်သုတမ့ၢ်ဧါ, ယပၢသုတမ့ၢ်, ယမ့ၢ်တဲသုန့ၣ်မၤ, စီၤပၤအကလုၢ်ဆူၣ်အဃိန့ၣ် ပထံၣ်ဘၣ်ဝဲဒၣ် စီၤယိၤအၤဒီးပှၤသ့ၣ်တဖၣ်လၢတၢ်သးတမုာ်အပူၤန့ၣ် အဝဲဒၣ်လဲၤဂံၢ်ဝဲဒၣ်ဒီး, ဒီးလဲၤဂံၢ်ဝဲဒၣ်န့ၣ် ယံာ်ညါအလါ 10 ညါ, လၢလံာ်စီဆှံပူၤဒုးတဖျါဘၣ် နာ်က့မ့ၢ်ကွၢ်လၢ commentary သ့ၣ်တဖၣ်အပူၤဒုး ယံာ်ဝဲဒၣ်အလါ 10, စီၤပၤတတရီနီတဘီဘၣ်, ဘၣ်လံမၢ်တဘၣ်ဂံၢ်လၢၤတတဲဘၣ်, လဲၤဂံၢ် သုမ့ၢ်မၤန့ၢ်နီၣ်ဂံၢ်န့ၣ် ဟဲက့ၤတဲဖဲန့ၣ် ပထံၣ်ဘၣ်ဒၣ်လၢစီၤယိၤအၤ ဟဲက့ၤတဲဝဲဒၣ်ဒ်လဲၣ် လၢအံၣ်စရ့လးအကျါန့ၣ် ပှၤအံၣ်စရ့လးဖိလၢအစီၣ်စုကဝဲၤသ့ အိၣ်ဝဲဒၣ်တကကွဲၢ်တကလီၢ်, အခီပညီန့ၣ် 11 ကလီၢ်, 11 ကလီၢ်, ဒီးတကးဒံးဘၣ်လၢယူဒၤအကျါန့ၣ် ပှၤလၢအစီၣ်စုကဝဲၤသ့အိၣ် 47000, အခီပညီန့ၣ် ခဲအံၤန့ၣ် ထံဖိကီၢ်ဖိန့ၣ် အိၣ်ဝဲဒၣ် 14 ကလီၢ် ဘျဲၣ်ဘျဲၣ်, ပမ့ၢ်တဲဝဲဒၣ်ဒ်န့ၣ်ဒီးသ့ကစီဒီး, ဘၣ်ဆၣ်စီၤယိၤဟၣ်န့ၣ် အသးဘၣ်အၢဝဲဒၣ်တၢ်အၢၣ်လီၤအိၣ်ဝဲဒၣ်လၢကစၢ်ယွၤအၢၣ်လီၤတၢ်ဒီးပှၤအံၣ်စရ့လးဖိန့ၣ် တဘၣ်ဂံၢ်ဘါ, မုၢ်တနံၤလၢနဂံၢ် နအဲၣ်ဒိးသ့ၣ်ညါနဂံၢ်နဘါန့ၣ် တၢ်သံတသရိာ် နဘၣ်ဟ့ၣ်ဂံၢ်လၢသးအပှ့ၤအိၣ်ဝဲဒၣ်အဃိန့ၣ်, မ့မ့ၢ်ဘံယၤမ့ၣ် အဝဲဒၣ်တဂ့ၤအဘူး ဘံယၤမ့ၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်စံၣ်ညီၣ်လံန့ၣ် ဒီးတကးဒံးဘၣ် တဂ့ၤစ့ၢ်ကီး ပှၤလ့ၤဝံသ့ၣ်တဖၣ်ဒီး ဟဲက့ၤဟ့ၣ်ဝဲဒၣ်စီၤပၤန့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပှၤကညီကိးဂၤဒဲးန့ၣ် ကမၣ်ဝံၤကမၣ် ကဲတနံၤညါအံၤပကမၣ်လံအဃိ ခဲမုၢ်ဆ့ၣ်ပတကမၣ်လၢၤဘၣ် မတၤမးလၢ recommend လီၤအသး တမ့ၢ်ကဘူၣ်ဘၣ် ယဲခဲမုၢ်ဆ့ၣ်ဒ်စ့ဆါ ယတကမၣ်နီတဘီလၢၤဘၣ် ပတဲတသ့ဘၣ်. ပှၤခဲလၢာ်ကမၣ်လီၤ ကသံၣ်သရၣ်န့ၣ်ကမၣ်လီၤ ပီၢ်ရီနာ်က့ကမၣ်လီၤ ဝဲသးသးခုကစီၣ်သရၣ်သမါလဲၣ်ကမၣ်လီၤ. အဃိယသ့ၣ်နီၣ်ယပၢ် တဲဝဲဒၣ်သးပှၢ်တဂၤ မ့ၢ်မၢဆှၢတၢ်ဘၣ်တဆှၢနီတဘျီ ဘၣ်ဆၣ်တုၤလၢဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ပှၢ် အဝဲဒၣ် ဟဲက့ၤဘျီသူၣ်ဆူၣ်သးဆူၣ်လၢတၢ်ဘူၣ်တၢ်ဘါဘျီ ဂီၤခီပှၤဟ့ၣ်ဝဲဒၣ် ကဲမတၤကဟံးတၢ်ဆၢကတီၢ်လၢတၢ်ဘါယွၤဆူတနီၤနီၤ ပှၤဟ့ၣ်ဝဲဒၣ်ဒ်န့ၣ်မး ပှၤဂဲၤဆၢတဂၤတဂၤဝဲန့ၣ် ဂဲၤဆၢဘျီတဲတဲတဲတၢ်ဖးထီယံာ်လံ လၢဖိသၣ်တနီၤနီၤဒီး ဖဲသးဝံၤလံ အဘျီ တၢ်ဖိသၣ်ပှၢ်တဂၤတဲ ဒီးဖါတံၢ်ဘၣ်အံၤထံၣ်န့ၣ် တဆ့ၣ်နီၤဒံးဘၣ် ဆၢထဲဆၢထဲဘျီလီၢ်ခံလၢအတၢ်ထဲထၢကူ ထဲဆ့ၣ်နီၤထၢကူလၢအသးကတဲစီၤဒၤဝံးလီၤ မၤစီၤဝၤဒံစံးဝဲ ဆိဒီးတဘျီဘျီပဝဲသ့ၣ်တဖၣ်ကမၣ်ဒီးယနၢ်ဟူမဲာ်တမဲာ်တဲတဘၣ်တဲအတၢ်ဖိသရၣ်တဂၤစံးတဲလီၤတၢ် တၢ်တဘျီဘျီပကမၣ်လံာ်စီဆှံဆၢလၢကမၣ်လီၤ တဘျီဘျီပှၤကိးပှၤအမံၤသ့ၣ်တဖၣ်လၢကမၣ်လီၤ. အဃိဒီးယလဲၤထီၣ်လံာ်စီဆှံကၠိကါယၤန့ၣ်က့ ယကမၢကမၣ်သရၣ်မုၣ်တဂၤလဲၤထီၣ်လၢစမိၤခိၣ်ဒီးတဲဝဲဒၣ် နီၢ်အဒၣ် ဒီးစီၤအံၤအုဘျီယဲနာ်က့ ယစံးစၢ်မ့ၢ်လံာ်စီဆှံခါလဲၤကမၣ်သးဖျၢၣ်တဘီလဲၣ် ပကမၣ်သ့ တဲဝဲဒၣ်ဒ်လဲၣ်. အဲၣ်ဒိးတဲဝဲဒၣ် ဖဲကစၢ်ခရံာ်ဟဲဝဲဒၣ်အခါန့ၣ် ကစၢ်ခရံာ်ဟဲဝဲဒၣ်အခါန့ၣ် စီၤလါစရူးန့ၣ် အဲၣ်ဒိးထံၣ်နီၢ်ကီၢ်ကစၢ်ခရံာ်လီၤ. အဃိသတးန့ၣ် အဝဲဒၣ်လဲၤဃ့ၢ်ထီၣ်လၢသ့ၣ်ခံ တၢ်အိၣ်ဖှိၣ်သရၣ်တဲစီၤပှၤနးလီၤန့ၣ် မတၤကဆိကမိၣ်လဲၣ်. လၢခံဘျီန့ၣ် အဝဲတဲတဲစီၤလါစရူး ဒုးထီၣ်ဝဲဒၣ်စီၤလါစရူးလၢသ့ၣ်ခံတဆံးလိၤလီၤ. ဘၣ်ဆၣ်လၢခံသ့ၣ်နီၣ်ထီၣ်အသးဘျီန့ၣ် ဒ်သိးအတၢ်ကမၣ်ဖိလၢ ဒ်သိးအရှဲဖိသုတဖျါဒီး ဒ်သိးအတၢ်မဲာ်ဆှးသုတအိၣ်ဖျါဘၣ်. အဝဲဒၣ်တၢ်စံးတဲလၢအကတၢၢ်မၤတဲဝဲဒၣ် ကစၢ်ခရံာ်ကွၢ်ထီၣ်တၢ်လၢတၢ်ဖီခိၣ်လီၤတဲဒၣ် စီၤလါစရူးဧၢ ဟဲက့ၤလီၤ ဟဲက့ၤလီၤ. တၢ်လၢသ့ၣ်ခံန့ၣ် တမ့ၢ်နတၢ်မၤ မ့ၢ်ဒၣ် စီၤၡဃဲကဘၣ်ထီၣ်ဝဲဒၣ်အဃိ ဟဲက့ၤလီၤ. စီၤဒ်န့ၣ် အိၣ်ဒီးပထံၣ်ဘၣ်စ့ၢ်ဒီး တနံၤအံၤ ယဆိကမိၣ် ပှၤလၢတကမၣ်ဒ်ဒိၣ်နီတဂၤဘၣ်. နာ်က့ပဘၣ်ပာ်သူၣ်ပာ်သး တုၤပဝဲသ့ၣ်တဖၣ် ပမ့ၢ်ကမၣ်န့ၣ် စီၤ ပထံၣ်ဘၣ်လၢ စီၤဒၤဝံး အဝဲလ့ကမၣ်လီၤ. စီၤပထံၣ်ဘၣ်ဖဲတုၤအဝဲဒၣ်သ့ၣ်ညါလီၤအတၢ်ကမၣ်လံန့ၣ် ပမ့ၢ်ကွၢ်ဝဲဒၣ်ဖဲ 1 ကွဲးနီၣ်တၢ်အဆၢဖးဒိၣ် 21 အဆၢဖိ 7 တုၤလၢ 10 ပကထံၣ်ဘၣ်ဒၣ်တုၤလၢ 17 ပထံၣ်ဘၣ်ဒၣ်လၢ အသ့ၣ်ညါအတၢ်ကမၣ်ဒီး အဝဲဒၣ်တယံၤဒီးကစၢ်ယွၤ ဝဲပမ့ၢ်သ့ၣ်ညါလီၤပတၢ်ကမၣ် ပဟးယံၤက့ၤဒီး ပှၤလၢပမၤကမၣ်အီၤ ဖဲလံာ်စီဆှံတဲ သ့ၣ်ညါအတၢ်ကမၣ်ဒီး ဒိးအးလီၤအသးလၢယွၤစုပူၤ အတခါဒ်မ့ၢ်တၢ်မၤလိ လၢတနံၤညါအံၤပဝဲသ့ၣ်တဖၣ် လၢပှၤလၢအကမၣ်သ့ ပှၤလၢအကမၣ်ညီနုၢ်သ့ၣ်တဖၣ်အံၤ နကမၣ်သ့ ယကမၣ်သ့လီၤ. ဆိဒီးပထံၣ်ဘၣ်ဝဲဒၣ်လၢတၢ်မနုၤလဲၣ် အဝဲဒၣ်သ့ၣ်ညါဝဲကမၣ်အံၤ တၢ်တခါအံၤန့ၣ် အဝဲလဲၤတလၢကွံာ်ကစၢ်ယွၤအတၢ်အၢၣ်လီၤအီလီၤလံန့ၣ် ဖဲန့ၣ်န့ၣ် ပထံၣ်ဘၣ်ဝဲလၢတၢ်မနုၤလဲၣ် အဝဲဒၣ် အးလီၤက့ၤအသးလၢယွၤအစုပူၤ ဘၣ်မနုၤလဲၣ်ဆိ တၢ်စံၣ်ညီၣ်ဟဲဝဲဒၣ်လံ ဝံဟဲတဲအီၤ ပကထံၣ်ဘၣ်ဝဲဒၣ်လၢ ယွၤကတိၤတၢ်ဒီးအီၤခီဖျိစီၤကး တၢ်လၢစီၤကးန့ၣ် ပမ့ၢ်ကွၢ်စီၤဒၤဝံး အဝဲသက်တမ်းတစ်လျှောက်လုံး လၢစီၤဒၤဝံးပၢတၢ်န့ၣ် စီၤကးန့ၣ်မ့ၢ်ပှၤတဂၤလၢအဟဲကတိၤတၢ်ဒီး ကစၢ်ယွၤဘူးဘူးတံၢ်တံၢ် ကစၢ်အကလုၢ်ကထါဘူးဘူးတံၢ်တံၢ်ဒီးစီၤဒၤဝံးန့ၣ် ပထံၣ်ဘၣ်ဒၣ် တဲဒၣ်ဒ်အံၤ စီၤပၤဧၢ ခီဖျိလၢနမၤကမၣ်ဝဲဒၣ်ကစၢ်ယွၤ ခီဖျိနလဲၤဂံၢ် ပှၤအံၣ်စရ့လးဖိဒ်သိး နဆိကမိၣ်လၢနထံဖိကီၢ်ဖိနနီၣ်ဂံၢ်လၢမ့ၢ်ကစၢ်ယွၤအတၢ်အံၤန့ၣ် အဃိန့ၣ် ဖဲအံၤလၢနမဲာ်ညါ တၢ်ကမၣ်ဒုး နဘၣ်ဟ့ၣ်ကၣ်က့ၤ အတၢ်ဟ့ၣ်ဆၢက့ၤအိၣ်န့ၣ်လီၤ. သၢခါ ပထံၣ်ဘၣ်ဝဲဒၣ် ဖဲစီၤကးတဲဝဲဒၣ်တၢတခါ ဖဲမ့ၢ်ကွၢ်ဒၣ်ဖဲ 12 န့ၣ်တဲဒၣ်လဲၣ် တၢ်သၣ်ဝံၤလီၤဒိ 3 နံၣ် နကဘၣ်လဲၤခီဖျိဒီးနထံဖိကီၢ်ဖိန့ၣ်လီၤ. တကးဒံးဘၣ် မ့တမ့ၢ်အန့ၣ်တခါန့ၣ် နကဘၣ်ဃ့ၢ်ဝဲဒၣ်လၢနဒုၣ်နဒါအမဲာ်ညါ 3 လါ မ့တမ့ၢ်အဂၤတခါဘၣ်န့ၣ် နကဘၣ်ကွၢ်ဆၢၣ်မဲာ်ဒီးတၢ်သံတသရိာ်သၢသီန့ၣ်လီၤ. အဃိသတးန့ၣ် လၢတၢ်သၢခါအံၤအပူၤ ဃုထၢတခါ တၢ်လၢတၢ်စံၣ်ညီၣ်န့ၣ် တဂ့ၤနီတခါ အကၢ်ဂ့ၤ အအါဂ့ၤ တဂ့ၤနီတခါဘၣ်. အဃိန့ၣ် တနံၤအံၤမ့ၢ်တၢ်တခါလၢပဝဲသ့ၣ်တဖၣ်ဘၣ်ပာ်သူၣ်ပာ်သး တုၤပဝဲသ့ၣ်တဖၣ်ပမၤကမၣ်တၢ်လံန့ၣ် တၢ်ဟ့ၣ်ကၣ်န့ၣ်ကဟဲလီၤ. လၢတၢ်ဟ့ၣ်ကၣ်အတၢ်ဟဲအံၤန့ၣ် သ့ၣ်ညါတၢ်လၢတၢ်ဟ့ၣ်ကၣ်န့ၣ် တဂ့ၤနီတခါဘၣ်. အဃိပထံၣ်ဘၣ်စီၤဒၤဝံးန့ၣ် အဝဲဒၣ်ဘၣ်ကိၢ်ဘၣ်ဂီၤ, ဖဲန့ၣ်ဘျီအဝဲသ့ၣ်ညါဝဲဒၣ်, ကဲပကဖးကွၢ်ဖဲ 13 န့ၣ်တဲဝဲဒၣ်ဒ်လဲၣ်, ဒီးစီၤဒၤဝံးစံးဘၣ်စီၤကၤ, တၢ်မၤကိၢ်မၤဂီၤယၤဒိၣ်မးလီၤ. မ်ယလီၤဘၣ်လၢယွၤအစုပူၤတက့ၢ်. အဂ့ၢ်ဒ်အံၤ, အသးအိၣ်ပှၤဒိၣ်နီၢ်မးလီၤ. မ်ယသုတလီၤဘၣ်လၢပှၤကညီအစုပူၤတဂ့ၤ. ဖဲပကထံၣ်ဘၣ်ဝဲဒၣ်စီၤဒၤဝံး အဝဲသ့ၣ်ညါလီၤက့ၤဝဲဒၣ်အသး, ကမၣ်လံ, ယမၤကမၣ်ဘၣ်တၢ်ဖးဒိၣ်လၢတၢ်ဟ့ၣ်ကၣ်လၢသးသမူအဂီၢ်လံန့ၣ် ဖဲန့ၣ်အဝဲဒၣ် တဃုထၢဝဲဒၣ်နီတခါလၢၤဘၣ်. တၢ်လၢအဝဲဃုထၢဝဲဒၣ်တခါလီၤ. တဲဝဲဒၣ်တၢ်မနုၤလဲၣ်, မ်ယလီၤဘၣ်လၢကစၢ်အစုပူၤ, အခီပညီန့ၣ် ကစၢ်ယွၤ ဖဲနသးလီၤ. ဖဲနသးလီၤ. မ့မ့ၢ်ယၤဒ် ယတသးလီၤနီတခါဘၣ်, တသးလီၤဒုးတသ့ဘၣ်. အဂ့ၢ်ဒ်လဲၣ်, တၢ်ကွၢ်ဆၢၣ်မဲာ်အိၣ်. အဃိန့ၣ် ဖဲပထံၣ်ဘၣ်ကစၢ်ယွၤအတၢ်သးအိၣ်ပှၤဖဲပထံၣ်ဘၣ်. မ့မ့ၢ်ပှၤကညီဆိၣ် နမၤယၤဒ်အဃိန့ၣ် အစှၤကတၢၢ်, နကခီၣ်ဘၣ်သၢသီအစှၤကတၢၢ်, နကခီၣ်ဘၣ်သၢလါအစှၤကတၢၢ်, ဘၣ်သ့ၣ်သ့ၣ် ပဝဲပကမၤလၢသၢနံၣ်ဧါ နတဲဘၣ်. ဘၣ်ဆၣ်ဖဲကစၢ်ယွၤအတၢ်သးအိၣ် အဖိသ့ၣ်တဖၣ်ဖဲပထံၣ်ဘၣ်ဝဲဒၣ်. အဃိန့ၣ် ပဝဲသ့ၣ်တဖၣ်စ့ၢ်ကီး ဖဲပကွၢ်ဆၢၣ်မဲာ်ဒီးတၢ်ကီတၢ်ခဲ စုကတၢၢ် ခီၣ်ကတၢၢ် ဆိကမိၣ်တဘၣ်, ဖဲတနံၤအံၤ ပကတဲသကိးတၢ်ကတိၤ, ကစၢ်ယွၤဧၢ, မ်ယလီၤဘၣ်လၢနစုပူၤ, ဒ်နတၢ်မ့ၢ်တၢ်အသိး ယကလီၤဘၣ်လီၤလၢနစုပူၤလီၤ. အဂ့ၢ်ဒ်လဲၣ်, ယသ့ၣ်ညါ နတၢ်သးဒိၣ်တၢ်မၤဂ့ၤန့ၢ်ဒံးပှၤကညီတဂၤအတၢ်မ့ၢ်တၢ်ဒ်အံၤ. အခီပညီန့ၣ် စီၤဒၤဝံးအတၢ်အးလီၤအသးလၢကစၢ်ယွၤအစုပူၤ ဖဲန့ၣ်ပထံၣ်ဘၣ်ကစၢ်ယွၤအတၢ်သးအိၣ် ဖဲပထံၣ်ဘၣ်တၢ်မနုၤလဲၣ်န့ၣ်, တမၤဝဲဒၣ်သၢနံၣ်ဘၣ်, တမၤဝဲဒၣ်သၢလါဘၣ်, တဲဝဲဒၣ်ကလူးတဂၤယၤဒီးစုဘျီန့ၣ် လၢတၢ်သံတသရိာ်သၢသီ, တမၤဝဲဘၣ်. မ့ၢ်မနုၤအဃိတမၤဝဲလဲၣ်. ဖဲကလူးတဂၤယၤဒီးစုဒီးပှၤသံဂၤ 700,000 လံန့ၣ် သၢသီတပှဲၤဒံးဘၣ်. ဖဲန့ၣ်ကစၢ်တဲဘၣ်လံသၢ, ပထံၣ်ဘၣ်စီၤဒၤဝံး ပီၢ်ယၢ်လီၤအသးလၢကစၢ်အမဲာ်ညါလံန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ်မ့ၢ်ပှၤကညီဒ်တပှဲၤဒံးဘၣ်နီၤ, သၢသီ, တဘၣ်သုတဲသၢသီအံၤ သၢမံးနံးကစၢ်မၤနၤလၢာ်လီၤ, နိၣ်ဆံလွံၢ်ကလီၤအံၤ. အဃိန့ၣ် ပထံၣ်ဘၣ်ဝဲဒၣ်လၢ ကစၢ်ယွၤအတၢ်သးအိၣ်, တနံၤညါအံၤပဝဲသ့ၣ်တဖၣ် စီၤဒၤဝံးဒ်အဝဲဒၣ်သ့ၣ်ညါဒၣ် မ်ယသုတလီၤဘၣ်လၢပှၤကညီအစုတဂ့ၤ, အဂ့ၢ်ဒ်လဲၣ်, ယကလီၤဘၣ်လၢနစုလီၤ. နတၢ်သးအိၣ်အံၤဒိၣ်န့ၢ်ပဝဲသ့ၣ်တဖၣ်လီၤ. အဃိန့ၣ် အံၤမ့ၢ်တၢ်ဂ့ၢ်ခံခါတခါလၢ အခီပညီလၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲမၤတသ့စုကတၢၢ်လံဒၣ်လဲာ်, မ်ပသုတတလံာ် ဒီးတၢ်အးလီၤပသးလၢကစၢ်ယွၤအစုပူၤ, ကစၢ်ယွၤဘၣ်လံ. အဃိန့ၣ် ပဝဲသ့ၣ်တဖၣ်တနီၤနီၤဒ်ပထံၣ်ဘၣ်ဝဲဒၣ် ဒီး ပဝဲသ့ၣ်တဖၣ်တဘျီဘျီပတၢ်သးလီအဖီခိၣ်, ပသုပပာ်ဒံးပာ်ကမၣ်ဘၣ်ကစၢ်ယွၤ, ပကအးလီၤက့ၤပသးလၢကစၢ်အစုပူၤန့ၣ် ပှံစၢ်ဘါစၢ်ဘၣ်ဆၣ်တနံၤအံၤ စီၤဒၤဝံးအတၢ်ဂ့ၢ်တခါ လၢပထံၣ်ဘၣ်န့ၣ် ကစၢ်ဧၢ မၤဒ်တသ့လၢၤ, တၢ်ကိၢ်တၢ်ဂီၤကတၢၢ်လီၤ. ဘၣ်ဆၣ်မ်ယကလီၤဘၣ်လၢနစုပူၤ, ခီပညီတနံၤအံၤသိၣ်လိပဝဲသ့ၣ်တဖၣ် တၢ်ကွၢ်ဆၢၣ်မဲာ်, တၢ်ဆီၣ်သနံး, စုကတၢၢ်, ခီၣ်ကတၢၢ်, ဆိကမိၣ်မံတဘၣ်လၢၤဆၣ် အးလီၤလၢကစၢ်ယွၤအစုပူၤ, အဝဲမၤန့ၢ်တၢ်အဂ့ၤကတၢၢ် လၢပဝဲသ့ၣ်တဖၣ်ပဂီၢ်လီၤ. န့ၣ်မ့ၢ်တၢ်မၤလိဖးဒိၣ်လၢတနံၤအံၤ စီၤဒၤဝံးဒုးနဲၣ်ပှၤလၢတၢ်အကီကတၢၢ်အဆၢကတီၢ်ဒၣ်လဲာ်, အဝဲဒၣ်အးလီၤသးလၢယွၤအစုပူၤလၢာ်လၢာ်ဆ့ဆ့လီၤ. တၢ်ဂ့ၢ်သၢခါတခါလၢပထံၣ်ဘၣ်လၢ လံာ်စီဆှံတဆၢအံၤအပူၤန့ၣ် ပကထံၣ်ဘၣ်ဒၣ်ဖဲ 18 တုၤလၢ 29 မ့ၢ်ဝဲဒၣ် ပီၢ်ယၢ်လီၤသးခီဖျိတၢ်လုၢ်ထီၣ်ကစၢ်ယွၤန့ၣ်လီၤ. အအံၤစ့ၢ်ကီးမ့ၢ်တၢ်လၢ ပကြၢးမၤလိအီၤ, ပကြၢးမၤလိအီၤ. အအံၤမ့ၢ်ဝဲဒၣ်တၢ်တခါလၢစီၤဒၤဝံး မၤဝဲဒၣ်ညီနုၢ်, ဒီးမ့ၢ်တၢ်တခါလၢဖဲပမၤလိန့ၢ်တၢ်အါမး လၢတၢ်ဂ့ၢ်တခါအံၤအဖီခိၣ် ယသးခုဒိၣ်မး လၢကစၢ်ယွၤအကလုၢ်ကထါ လၢအအိၣ်ဒီးပဝဲသ့ၣ်တဖၣ်အံၤ လၢအကကတိၤတၢ်ဒီးပှၤတကတီၢ်ဘၣ်တကတီၢ်အဃိန့ၣ် ပမ့ၢ်ကွၢ်ဝဲဒၣ် ဖဲအဆၢဖိ 18 တုၤလၢ 29 န့ၣ် စီၤဒၤဝံး သ့ၣ်ညါဝဲကမၣ်လံဘျီန့ၣ် ကဘၣ်လုၢ်ထီၣ်တၢ်လီၤ. ကစၢ်ယွၤတတဲအီၤနမၤလုၢ်ထီၣ်တၢ်ဘၣ်နီၤ. အဝဲသ့ၣ်ညါဝဲဒၣ် ယတၢ်ကမၣ်လံအဃိန့ၣ် တၢ်အဂ့ၤကတၢၢ်အဃိန့ၣ် ပှၤကွဲးလံာ်တဂၤတဲလဲၣ်, တၢ်လုၢ်ထီၣ်ခဲလၢာ်အကျါ တၢ်ထူးတၢ်တီၤလၢကစၢ်သးလီကတၢၢ်န့ၣ်မ့ၢ်ဒၣ် နသးအတၢ်လုၢ်ခီဖျိတၢ်ပီၢ်ယၢ်လီၤ. ယသ့ဘၣ်သူၣ်ဘၣ်သးလီၤ. တနံၤအံၤပဝဲသ့ၣ်တဖၣ် ပဟဲမၤဘူၣ်တၢ် တနံၤညါအံၤပဟ့ၣ်မၤဘူၣ်တၢ်, တနံၤညါအံၤတၢ်လၢကစၢ်ယွၤသးလီန့ၣ်မ့ၢ်ဒၣ် သးအတၢ်မၤဘူၣ် လၢတၢ်ဟ့ၣ်ဆၢက့ၤကစၢ်ယွၤလီၤ. ကစၢ်တတဲအီၤနဘၣ်ဟ့ၣ်က့ၤယၤဒ်ဒ်န့ၣ်ဘၣ်. စီၤဒၤဝံးနၢ်ပၢၢ်ဝဲဒၣ် ယတၢ်ကမၣ်အံၤကြၢးဒီးတၢ်ပီၢ်ယၢ်လီၤသးလၢယကလုၢ်ထီၣ်က့ၤကစၢ်ယွၤလီၤ. အဃိန့ၣ် ပမ့ၢ်ကွၢ်ဒၣ်ဖဲ 19 န့ၣ် ဖဲပကထံၣ်ဘၣ်ဝဲဒၣ် ပှၤအမံၤဝဲဒၣ်ဖံတဂၤ နၢစိၤပတယၢၤထီၣ်ဘၣ်. ဘၣ်ဆၣ်ဖဲပထံၣ်ဘၣ်ဒၣ်စီၤဒၤဝံးအဝဲဒၣ် ဖဲမ့ၢ်မၤတၢ်တခါတခါဒ်သိးလဲၤဟံးတလါစီဆှံန့ၣ် စီၤဧိၤဘ့အ့ဒိၣ် ယွၤဆိၣ်ဂ့ၤအီၤ, ဒီးထံကီၢ်တဘ့ၣ်အပူၤန့ၣ် ပှၤအဂ့ၤသ့ၣ်တဖၣ် ပထံၣ်ဒ်န့ၣ်စ့ၢ် ဒ်သိးစီၤဧိၤဘ့အ့ဒိၣ်, ဒ်သိးအခဲအံၤပှၤအသီတဂၤ လၢအမ့ၢ်ဝဲဒၣ် စီၤအၤရနၤဃး, ပကထံၣ်ဘၣ်လၢစီၤအၤရနၤဃး ဖဲပကထံၣ်ဘၣ်ဝဲဒၣ် အဝဲဒၣ်န့ၣ် လဲၤဝဲဒၣ်လၢစီၤအၤရနၤ ပကထံၣ်ဘၣ်ဝဲဒၣ်လၢ အဝဲဒၣ် ကလုၢ်ထီၣ်က့ၤကစၢ်ယွၤ ဟးဃုဝဲဒၣ် တၢ်လီၢ်, ဖဲန့ၣ်လဲၤထံၣ်ဝဲဒၣ်စီၤအၤရနၤ အတြဲၤ လၢ တဲဝဲဒၣ် စံၣ်ပျီအဂၤအိၣ်ပီ, တၢ်လီၢ်အဂၤအိၣ်ပီ, ဘၣ်မနုၤအဃိလဲၤဃုဝဲဒၣ် ပှၤတဂၤအံၤအတြဲၤလဲၣ်, စီၤအၤရနၤ အတြဲၤလဲၣ်, တဲစီၤအၤရနၤအတြဲၤန့ၣ် အိၣ်လၢတၢ်အဒီခိၣ်ဆံးကိ ဒ်သိးပှၤမ့ၢ်မၤဝဲဒၣ်ဘု, ဒီးအခီပညီနမ့ၢ်သးကထူၣ်ဝဲဒၣ်ဘုအသိၣ်မ့ၢ်ဂ့ၤ, ဘုအဖ့မ့ၢ်ဂ့ၤန့ၣ် အဝဲတၢ်အိၣ်လၢတၢ်ဖီခိၣ်ဆံးကိ ကလံၤဒီးဟဲဂ့ၤဒီးတၢ်လီၢ်အိၣ်လၢအထီတစဲးကိ အဝဲဒၣ်ဃုထၢတၢ်လီၢ် လဲၤဃ့ပှဲၤဝဲဒၣ်, စီၤအၤရနၤဧၢ, ခီဖျိလၢ ယတၢ်ကမၣ်အဃိ ထံဖိကီၢ်ဖိတၢ်သံတသရိာ်အံၤ ကဟါမၢ်အဂီၢ်န့ၣ် ဟ့ၣ်ယၤနတြဲၤတခါအံၤ, အခီပညီနစံၣ်လီၤတခါအံၤ, ယကဟ့ၣ်နၤအပှ့ၤ. ဒီးစီၤအၤရနၤတဂၤန့ၣ် မ့ၢ်ပှၤတဂၤလၢတဲဒၣ်စီၤပၤဧၢတလိၣ်, မ့မ့ၢ်လၢနကလုၢ်တၢ်ဟံးစၢ်, ပှၤဒ်အံၤစ့ၢ် လၢထံကီၢ်အပူၤ မ့ၢ်အိၣ်ခံဂၤဘၣ်လီၤ. အဂ့ၢ်ဒ်လဲၣ်, တဲဒၣ်တမ့ၢ်ထဲတြဲၤဘၣ်နီၤ စီၤပၤ ဘုလိၣ်ဧါ, ဆၣ်ဖိကီၢ်ဖိလိၣ်ဧါ, ဟံးစၢ်အီၤခဲလၢာ်. စီၤဒၤဝံးတဲဒၣ်တလိၣ်ဘၣ်. အဂ့ၢ်ဒ်လဲၣ်, ယသးကလုၢ်တၢ်လၢကစၢ်ယွၤခဲအံၤန့ၣ် မ့ၢ်ဝဲဒၣ်သးအတၢ်လုၢ်အဃိ ယဟံးခီလီတသ့ဘၣ်. ပဝဲပှၤမ့ၢ်ဟံးခီလီန့ၣ် ပကမၤဒီး စီၤဒၤဝံးဒီးစီၤအၤရနၤအတၢ်လုၢ် ပကတွဲပှၤမံၤခံဖျၢၣ်အဒဲးဘၣ်. ဘၣ်ဆၣ်အခံဝဲဒၣ် တမ့ၢ်ဘၣ်, တၢ်လၢယကဟ့ၣ်နၤခဲ ယကဟ့ၣ်နၤအပှ့ၤ. ဆိဒီးဖဲန့ၣ်ပထံၣ်ဘၣ်ဝဲဒၣ် အဝဲဒၣ်ဟ့ၣ်ဝဲဒၣ်အပှ့ၤန့ၣ် ဖဲ 25 န့ၣ် စီၤဒၤဝံးဟ့ၣ်စီၤအၤရနၤ လၢတၢ်အလီၢ်အဂီၢ်လၢထူၡက့လး 600. ပမ့ၢ်ဒွးဒၣ် လၢအလီၢ်တယၢၤဝဲ, အလီၢ်တယၢၤဒီး ယက့ၤဖးကွၢ်ဝဲဒၣ်လံာ်လၢတနံၤအံၤတၢ်ပာ်ဖျါသ့ၣ်တဖၣ်တဲဒၣ် dollar 1 သန်း. ဆိဒီးဆၢကတီၢ်ဖဲန့ၣ် အဝဲဟ့ၣ်ဝဲဒၣ် ထၢၣ်ထၢၣ်တၢၣ်တၢၣ်, အခီပညီန့ၣ် စုပထံၣ်ဘၣ်ထူၡက့လး 600, တၢ်လီၢ်ဖးလဲၢ်တခါအံၤလၢကစၢ်ယွၤအဂီၢ်, အဝဲဒၣ်တဟံးခီလီဝဲဘၣ်, ပှၤဟ့ၣ်အီၤခဲလၢာ်လီၤ. ယကဘၣ်ဟ့ၣ်နၤအပှ့ၤ, အဂ့ၢ်လဲၣ် တၢ်လၢအကြၢးဒီးကစၢ်ယွၤအဂ့ၤကတၢၢ် dollar 1 သန်း. ဆိဆၢကတီၢ်ဖဲန့ၣ် ပမ့ၢ်တဲဝဲဒၣ်လၢတၢ်လုၢ်ဟံၣ်အဟီၣ်ခိၣ်အကျါအပှ့ၤဒိၣ်ဒီး အဃိဟီၣ်ခိၣ်ပှ့ၤဒိၣ်ခံလီၤ လူၤစီၤဒၤဝံးတန့ၢ်ဒုး, အဝဲဟ့ၣ်ဝဲဒၣ်ကစၢ်ယွၤတၢ်လီၢ်တခါအံၤ, တၢ်လီၢ်တခါအံၤ အဝဲကမၤမနုၤလဲၣ်. ဆိတနံၤအံၤပဝဲသ့ၣ်တဖၣ် ပမ့ၢ်အထဲန့ၣ် ပကခွဲးအါ တခါဒံးဘၣ်ထူစံး, ပကစံးမၤကါခွဲးဂ့ၤဒံး, အဃိပှၤတနီၤနီၤန့ၣ် မၤတၢ်ဆံဆဲၣ်ပူန့ၣ် အဝဲသ့ၣ် အဝဲဟဲက့ၤသံကွၢ်ဒံးပှၤဒံး, သရၣ်ယမၤတၢ်ဆံဆဲၣ်ပူတခါအံၤလိၣ်ဧါ, နမၤဒ်လဲၣ်. တဲသးဆှၢလံာ်စီဆှံဖိလၢန့ၣ်ခံဂၤ, သးဟ့ၣ်လၢန့ၣ် တဲတလိၣ် ကစၢ်ယွၤဒ်သးလၢ manager ဘၣ်, နလဲၤကဲအီၤဒီးကစၢ်ယွၤအ manager ဒီးအိၣ်ခွံပူခါမၤမး နလဲၤမၤလၢဆံဆဲၣ်ပူတခါ, ဆိတဘျီဘျီပဝဲပကဲ manager လၢကစၢ်ယွၤကဘၣ်ကဲက့ၤပပျဲၢ် ဆိဒီးဖဲပထံၣ်ဘၣ်ဝဲဒၣ် ခဲလၢာ် ခဲလၢာ်, ဖဲပထံၣ်ဘၣ်လၢတၢ်မနုၤလဲၣ်, တၢ်လုၢ်ခံခါ, ဖဲ 26 ပကဖးကွၢ် 26 တဲလဲၣ်, ဒီးစီၤဒၤဝံးမၤထီၣ်တၢ်လုၢ်လီၢ်ဖဲန့ၣ် လၢယွၤအဂီၢ်, ဒီးတၢ်လုၢ်မ့ၣ်အူ, ဒီးတၢ်လုၢ်မၤဟူ, တၢ်လုၢ်ခံခါ, တၢ်လၢတၢ်လုၢ်မ့ၣ်အူန့ၣ် မ့ၢ်ဒၣ်တၢ်ဃ့ပျၢ်က့ၤတၢ်ကမၣ်လၢကစၢ်ယွၤအအိၣ်, တၢ်ကမၣ်လၢအိၣ်ဒီးယၤခဲလၢာ်န့ၣ် တနံၤအံၤယလုၢ်ထီၣ်က့ၤ လၢတၢ်နၢမူတခါအံၤ, မ်ကတုၤထီၣ်ဘၣ်ဆူနအိၣ်ဒီးနကနၢဘၣ်, ဒီးကမ့ၢ်က့ၤတၢ်လုၢ်တခါလၢနပျၢ်ယတၢ်ကမၣ်. အဝဲလုၢ်ထီၣ်ဝဲဒၣ်လၢတၢ်လီၢ်တီၤထီ ကလံၤဒီးကအူယဆိကမိၣ်အိၣ်နီၤ, ကအိၣ်ဖျါဝဲဒၣ် ကစၢ်ယွၤဘၣ်အသး. ဒီးခံခါတခါန့ၣ် အဝဲဒၣ်မၤတၢ်လုၢ်မၤဃူမၤဖိး တၢ်လၢစီၤဒၤဝံးန့ၣ် အဝဲဒၣ်မ့ၢ်ပှၤတဂၤလၢ တၢ်လၢတဒုးလီၤမၢ်ဝဲဒ်မ့ၢ်ဒၣ်တၢ်လုၢ်မၤဃူမၤဖိးလီၤ. တၢ်လၢတၢ်လုၢ်မၤဃူမၤဖိးန့ၣ်မ့ၢ်ဒၣ်တၢ်မနုၤလဲၣ်, တၢ်မၤဘၣ်လီၤက့ၤသးဒီးကစၢ်ယွၤ. တနံၤညါအံၤ နၤဒီးကစၢ်ယွၤအဆင်ပြေကစီဒီး လံာ်စီဆှံတဲမနုၤလဲၣ်, အိၣ်စဲဘူးဒီးကစၢ်ယွၤ, မၤဘၣ်လီၤနသးဒီးကစၢ်ယွၤ. ပှၤတနီၤနီၤတတဲဒီးမတၤ တတုၤလၢကစၢ်ယွၤဘျီဒုး အဆင်တပြေဘၣ်. အဃိန့ၣ်တနံၤညါအံၤ တၢ်ဆၢကတီၢ်အိၣ်ဝဲဒၣ်လၢတနံၤညါအံၤ ပကဘၣ်မၤတၢ်လုၢ် လၢအမ့ၢ်ဒၣ်မၤဃူမၤဖိးလိာ်ပသးဒီးကစၢ်ယွၤန့ၣ်လီၤ. အဃိပထံၣ်တၢ်လီၢ်ဖိတခါဖဲလၢ တြဲၤ တၢ်လၢတြဲၤ ပမ့ၢ်တ့ၢ်အိၣ်ဒၣ်စံၣ်ပျီတခါလီၤ. ဘၣ်ဆၣ်ပထံၣ်ဘၣ်တြဲၤတခါအံၤန့ၣ် စီၤဒၤဝံးဟ့ၣ်ဝဲဒၣ်လၢအပှ့ၤ, တြဲၤလၢပှၤသုးဘူးသုးဟူအလီၢ်အံၤန့ၣ် အဝဲဒၣ်ပှ့ၤက့ၤဝဲလၢတၢ်လုၢ်အလီၢ်. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီး ပကမ့ၢ်ဒၣ်တၢ်မုၢ်ဆ့ၣ်မုၢ်ဂီၤ, တၢ်လၢပှၤတပာ်သူၣ်ပာ်သးလီၤ. ဘၣ်ဆၣ်ပထံၣ်ဘၣ်ဒၣ် တုၤအကဲထီၣ်ဒၣ်တၢ်လုၢ်လီၢ်န့ၣ် ပထံၣ်ဘၣ်ဝဲဒၣ် တၢ်လီၢ်လၢမဲာ်ညါဘုဟးထီၣ်ကိၢ်ဟးထီၣ်အလီၢ်ခံန့ၣ် မ့ၢ်တၢ်လီၢ်လၢယွၤအလၤကပီၤဖျါထီၣ်က့ၤဝဲဒၣ်သ့လီၤ. အဃိတနံၤအံၤဘၣ်သ့ၣ် နကမ့ၢ်မစါတြဲၤလၢကျဲကပၤ, နကမ့ၢ်မစါတၢ်လီၢ်တခါလၢမတၤမၤတပာ်သး, ဘၣ်သ့ၣ်ပှၤကယီၢ်ပံပာ်နၤဒ်သိးမ့ၢ်ဝဲဒၣ်စံၣ်ပျီတခါလီၤ. ဘၣ်ဆၣ်တုၤတၢ်ဟ့ၣ်က့ၤလၢကစၢ်ယွၤန့ၣ် ကဲထီၣ်တၢ်လၤကပီၤသ့ဝဲဒၣ်. အအံၤမ့ၢ်တၢ်တခါလၢပဝဲသ့ၣ်တဖၣ်ပထံၣ်ဘၣ်ဝဲဒၣ်, ဒီးတၢ်တခါအံၤပှၤမ့ၢ်ဟဲန့ၣ် ပထံၣ်ဘၣ်လၢတၢ်မနုၤလဲၣ်, တၢ်ဃ့ပျၢ်တၢ်ကမၣ်အလီၢ် ပှၤထံၣ်က့ၤလၢတၢ်မနုၤလဲၣ်, စံၣ်ပျီတခါလၢပှၤဟ့ၣ်က့ၤလၢကစၢ်ယွၤန့ၣ် တမ့ၢ်လၢစံၣ်ပျီလၢပှၤလဲၤယီၢ်ပံပာ်ဘၣ်နီၤ, မ့ၢ်က့ၤတၢ်ဃ့ပျၢ်တၢ်ကမၣ်အလီၢ်တကးဒံးဘၣ်, တၢ်လုၢ်မၤဃူမၤဖိးအလီၢ်န့ၣ် ပထံၣ်ဘၣ်ဝဲဒၣ် လၢကစၢ်ယွၤအဂီၢ်တၢ်လၢ ပှၤတပာ်သူၣ်ပာ်သး, တုၤပှၤပာ်က့ၤလၢကစၢ်ယွၤအဂီၢ်ဘျီန့ၣ် တၢ်လီၢ်တခါအံၤတမ့ၢ်လၢ တၢ်လီၢ်လၢမဲာ်ညါလၢဘုဟးထီၣ်လၢၤဘၣ်, မ့ၢ်ယွၤအလၤကပီၤ အိၣ်ဖျါထီၣ်က့ၤဝဲဒၣ်အလီၢ်န့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ်ဖဲစီၤဒၤဝံးအတၢ်အိၣ်မူ လၢခံကတၢၢ် တၢ်လၢပထံၣ်ဘၣ်လၢ အဝဲဒၣ်ဟ့ၣ်က့ၤကစၢ်ယွၤန့ၣ် တဲမလဲၣ်, တၢ်အးလီၤက့ၤ တၢ်အိၣ်မူလၢတၢ်လဲၤတၢ်ဒီးကစၢ်ယွၤ, ဒီးအဝဲအတၢ်အိၣ်မူလၢတၢ်လဲၤတၢ်ဒီးကစၢ်ယွၤအံၤန့ၣ် မ့ၢ်တၢ်တခါလၢဘၣ်က့ၤကစၢ်ယွၤအသး, ဒီးကစၢ်ယွၤဆိၣ်ဂ့ၤက့ၤ အဝဲဒၣ်အထံအကီၢ်, ဒီးဒုးဘၣ်ဘျုးဘၣ်ဆိၣ်ဒီးဒုးအိၣ်ဂၢၢ်ဆိးကျၢၤအီၤ လၢအဝဲအတၢ်အိၣ်မူပူၤန့ၣ်လီၤ. အဃိန့ၣ်တနံၤအံၤ ပဝဲသ့ၣ်တဖၣ် ပကမ့ၢ်မစါဝး ပကအိၣ်မစါလၢတၢ်လီၢ်လၢပှၤတပာ်သူၣ်ပာ်သး, တုၤတၢ်လီၢ်တခါအံၤ ပဟ့ၣ်လၢကစၢ်ယွၤလံန့ၣ် အဒိပသး လၢကစၢ်ယွၤဃ့ပဟ့ၣ်လၢကစၢ်ယွၤအံၤန့ၣ် တနံၤအံၤကဲထီၣ်ဝဲဒၣ်တၢ်လၤကပီၤလၢပှၤခဲလၢာ်အဂီၢ်သ့ဝဲဒၣ်လီၤ. အဃိန့ၣ် တနံၤညါအံၤ ပမၤလိန့ၢ်ဝဲဒၣ် လံာ်စီဆှံ 1 ကွဲးဒၣ် 21 ပှၤကိးဂၤဒဲးကမၣ်လီၤ. ပဝဲလၢပကမၣ် ကိးဂၤဒဲးစ့ၢ်ကီးန့ၣ်လီၤ. မ့ၢ်အလၢပှဲၤတအိၣ်ဘၣ် ပကမၣ်သ့. ဘၣ်ဆၣ်တုၤတၢ်ကမၣ်လၢပသ့ၣ်ညါအီၤန့ၣ် မ့ၢ်ဒၣ်တၢ်ဒိးအးလီၤက့ၤသးလၢကစၢ်ယွၤလီၤ. ပထံၣ်ဘၣ်လၢကစၢ်ယွၤအတၢ်သးအိၣ်ဖဲအံၤ လၢအဝဲဒၣ်တၢ်စံၣ်ညီၣ်ဒၣ်လဲာ် တဲကလူးဘၣ်လံ ထုးက့ၤနစုအီၤ, ယပီၢ်ယၢ်လီၤယသး လၢပှၤထံဖိကီၢ်ဖိသ့ၣ်တဖၣ် ဒီးစီၤဒၤဝံးအတၢ်ပီၢ်ယၢ်လီၤအသးအဃိန့ၣ်လီၤ. တနံၤအံၤတၢ်လၢအမၤကတၢၢ် ကစၢ်ယွၤအတၢ်စံၣ်ညီၣ်န့ၣ် မ့ၢ်ဒၣ်နပီၢ်ယၢ်လီၤနသးလၢအဝဲဒၣ်အမဲာ်ညါန့ၣ် အဝဲသးအိၣ်ဝဲဒၣ်န့ၣ်လီၤ. ဒီးအကတၢၢ်တခါဒ်စီၤဒၤဝံးအဝဲဒၣ် တၢ်အိၣ်မူဆူညါ အဝဲမ့ၢ်ပှၤလၢမၤဘၣ်လီၤအသးဒီးကစၢ်ယွၤခီဖျိလၢတၢ်မနုၤလဲၣ် တၢ်လုၢ်မၤဃူမၤဖိးလီၤ. တၢ်လဲၤတၢ်ဆူညါအံၤ အဝဲသ့ၣ်ညါဝဲဒၣ် ပကဲထီၣ်ဘၣ်စီၤပၤ, ပမ့ၢ်ပှၤကညီ, ပမ့မ့ၢ်ပှၤအခိၣ်နာ်က့လီၤ. ကစၢ်ယွၤဒ်ပမၤကမၣ်ဘၣ်အီၤသ့ထီဘိလီၤ. အဃိန့ၣ်ကစၢ်ဧၢ, တၢ်ရ့လိာ်မုာ်လိာ်, တၢ်လုၢ်မၤဃူမၤဖိးန့ၣ် အိၣ်ဖျါဝဲဒၣ်ကြၢးကလာ် တုၤလၢမုၢ်မဆါတနံၤတၢ်လီၢ်တခါန့ၣ်အိၣ်ဝဲဒၣ်, ဒီးတၢ်ကမၢကမၣ်ဖးဒိၣ်တခါလၢပတဆိကမိၣ်, စီၤဒၤဝံးစ့စါဝဲ ဆိကမိၣ်ဝဲ, ယကဘၣ်မၤန့ၢ်ကစၢ်ယွၤအတၢ်လုၢ်လီၢ်န့ၣ် ကြၢးဒီးဖဲလဲၣ်, ကြၢးဒီးဖဲလဲၣ်န့ၣ် ပထံၣ်ဘၣ် ပမ့ၢ်ဆဲးဖးလံာ်စီဆှံတတီၤအံၤန့ၣ် ကစၢ်ယွၤဒုးသ့ၣ်ညါအီၤစးထီၣ်ဖဲ အဝဲဒၣ်မၤတၢ်လုၢ်မၤဃူမၤဖိးအံၤဝံၤဒီး တၢ်လီၢ်လၢပှၤကဘှီဒီးတၢ်လုၢ်အလီၢ်န့ၣ် ကစၢ်ယွၤဒုးထံၣ်အီၤလၢအဝဲဆိကမိၣ်ဝဲဒၣ် မံဆၢထၢၣ်စ့စါဝဲတၢ်လီၢ်ဖဲလဲၣ်န့ၣ် ကစၢ်ယွၤဒုးသ့ၣ်ညါအီၤ လၢအဝဲဒၣ်ကဘၣ်ဘှီဒီးတၢ်လုၢ်လီၢ်န့ၣ် ပထံၣ်ဘၣ်ဝဲဒၣ် လၢလံာ်စီဆှံတဆၢအံၤန့ၣ်လီၤ. အဃိန့ၣ်တနံၤအံၤ လၢတၢ်မၤလိကစၢ်ကလုၢ်ကထါ လၢပဝဲသ့ၣ်တဖၣ်ဖဲန့ၣ်သကိးတၢ်မၤလိ လီၤဆီဒၣ်တၢ် 1 ကွဲးနီၣ်တၢ် ဆၢဖးဒိၣ် 21 ယနာ်သပှၢ်ကတၢၢ်လၢပဝဲသ့ၣ်တဖၣ်စ့ၢ်ကီး ဒ်စီၤဒၤဝံးအသိး ပဂံၢ်စၢ်ဘါစၢ်လီၤ. ဘၣ်ဆၣ်တနံၤအံၤတၢ်ဂံၢ်ဆူၣ်ဘါဆူၣ်လၢပတၢ်ဂံၢ်စၢ်ဘါစၢ်အကျါအံၤန့ၣ်မ့ၢ်ဒၣ် တၢ်အးလီၤသးလၢယွၤဒီးတၢ်မၤဘၣ်လိာ်ပသးဒီးတၢ်လဲၤတၢ်ဆူညါ လၢကစၢ်ယွၤဒ်မ့ၢ်တၢ်လုၢ်မၤဃူမၤဖိးန့ၣ် မ့ၢ်တၢ်တခါလၢအကြၢးကတၢၢ် လၢပတၢ်လဲၤတနံၤဘၣ်တနံၤလၢမ့ၢ်တၢ်ရ့လိာ်သးဒီးကစၢ်ယွၤ, ကစၢ်ယွၤတၢ်စံးဆၢ လၢပဃုတဘၣ်သ့ၣ်တဖၣ်ခဲလၢာ် အဝဲဒၣ်ဒုးသ့ၣ်ညါက့ၤစီၤဒၤဝံးဖဲ အဝဲဒၣ်အိၣ်လီၤတၢ်လုၢ်မၤဃူမၤဖိး လၢကဘၣ်ဘှီဒီးတၢ်လုၢ်လီၢ်လီၤန့ၣ် မ့ၢ်တနံၤအံၤကစၢ်အကလုၢ်ကထါလၢပဟံးန့ၢ်သကိး လၢ 1 ကွဲးနီၣ်တၢ် 21 န့ၣ်လီၤ. ကစၢ်ယွၤလၢအဆိၣ်ဂ့ၤပှၤ ဒီးအိၣ်ဒီးအကလုၢ်ကထါအံၤ တနံၤအံၤသိၣ်လိပှၤ ပဝဲသ့ၣ်တဖၣ်ပနၢ်ဟူ ဒီးပကတိၢ်န့ၢ်မူထွဲဒီးလဲၤသကိး ဒ်ကစၢ်ကလုၢ်ကထါနဲၣ်ပှၤကိးဂၤဒဲးအသိးန့ၣ်တက့ၢ်. တၢ်ဘျုးဒိၣ်မးလီၤ.